ဟဲဒဲးတုၤလၢထံကၢ်ရၤ, လီၤဘဲလံ, ယဲဒုး, ဒီဒူၣ်က့ၤဒုး, တက့ၤန့ၣ်, အိၣ်ခိးတၢ်ခံတီၤ, မ့ၢ်လီၤတပီၢ် ဟးထီၣ်တပီၢ်, မံၤယါ, ဆံၣ်လၢ, လၢယနၢၤန့ၣ်ဆံၣ်လံဒီး, ပနီၢ်ဆံးခါမး, တယါပအီၣ်မး, ပတသ့ၣ်ညါစံးလဲၤဘၣ်ဆၢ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 , သ့ၣ်နီၣ်ဝဲသ့ၣ်ကိးဂၤဒဲးလီၤ. ပစီၤမုၢ်လၢ်လၢအဝဲသ့ၣ်ကဟဲက့ၤဟးလၢပအိၣ်လီၤ. ခဲခဲဒုး ပမ့ၢ်ဘၣ်တဲန့ၣ် ပကညီကီၢ်သနာ်က့န့ၣ် ပတသဘျ့ခဲလၢာ်ဒံးဘၣ်မး. အဃိန့ၣ် တၢ်တြီမၤတံာ်တာ်အိၣ်ဒံးအမျိုးမျိုးန့ၣ် ပဆၢတူၢ်ဘၣ်တၢ်မျိုးမျိုး, တၢ်ခုၣ်ဒ်သိးကၠီမံၤသ့ၣ်တဖၣ် ပလဲၤခီဖျိဘၣ်, ခုၣ်ထဲလဲၣ်မးန့ၣ် ပတဲတသ့ဘၣ် နၢဘၣ်ပှၤန့ၣ် ပကသးစ့ၤ ပမၤတဘၣ်ဘၣ်ခီ, မ့ၢ်တဲပဟီၣ်ကဝီၤန့ၣ် ထံအိၣ်တဘိလီၤ, အိၣ်ဒၣ်ဝ့ၢ်စံၣ်တဘိလီၤ. ကက့ၤထီၣ်ကဒါလီၤ ပှၤဟံးတၢ်ခံဘိသၢဘိလီၤလၢလီၤလၢသဝီပူၤ ပအီၣ်တလၢာ်ဘၣ်န့ၣ်. ကနံၤသၣ်န့ၣ်, အဂီၢ်န့ၣ် ဟဲလၢကဒိဝဲဒီးခဲခဲဒဲးတုၤလၢထံကၢ်ရၤ, ထံကၢ်လၢ်, ကွၢ်ပၠးဝဲလၢ ထံကၢ်ရၤသဝီ, လၢတၢ်ကပီၤ, တၢ်ကသုလီၤ, ပှၤသဝီဖိဟံၣ်, ကဲသုထီၣ်လၢနထီၣ်ထီၣ်ထီၣ်, ပထံၣ်ထီၣ် အဘုအီၣ်ထီၣ်, လၢနကိးစံသး, လၢပကီး စံကီးဘဲထူၣ်, လၢဝါ, ထီၣ်လဲၤလဲၤ, မ့ၢ်ထီၣ်ကိးဂီၤမး ထီၣ်ဘူးသ့ၣ် လၢဘၣ်လၢအိၣ်လၢကါကျဲမုၢ်တပၤ, ကဟးလ့လိၤဒီးနၤ, သးဝံၣ်န့ၣ်တၢ်ဒီးနၤ လဲၤထီၣ်နၤ, ကါနၤကသီၣ်ဒီးနၤ, လဲၤထီၣ်ဖိထီၣ်ဖိ လီၤဘဲလံ, လီၤဘဲလံ, မၤအီၣ်စ့ဒီးဘၣ်အီၣ်မ့ၤ, မၤအီၣ်စ့ဒီးနတံၤတဲဒီး မၤအီၣ်စ့, ဘၣ်မၤအီၣ်မ့ၤဖဲလီၤ ဘၣ်အီၣ်ဘၣ်. အီၣ်ဒၣ်လီၤ, ကွၢ်လိာ်ကွဲတၢ်ယဲနီၤ, ဒီးတကုတူၢ်ဂဲၤအလၣ်တအိၣ်လၢၤ. ထံကၢ်သဝီ, ဆါဝဲတၢ်, က့ဘၣ်ဂ့ၤမး, မုၢ်တကပီၤလီၤနကွၢ်ဂ့ၤတ့ၢ်. အိ ညီဒုးကၢ်ဘိလၢညါခါ ဒုးကၢ်သ့ၣ်ခါ, အ့စ့, တၢ်မုၢ်မၤလၢအံၤ တသူဝံၤလံန့ၣ် ပဃီ, အိၣ်တ့ၢ်ဘၣ်အီၤလီၤ, ဖးကပူၤ ကဲ နထံၣ်ဘၣ်နဖိနမုၣ်နသးခုယၤ, သးခုဝဲ, မိၣ်သးထံၣ်ဖးယံာ်လံ, သးခုဖးဒိၣ်ကံ, ထံၣ်ဘၣ်သု, လၢနဖိဒိၣ်မုၣ်ကၢ်လံၤလၢအခါဃၢၤ ဖိဒိၣ်ခွါန့ၣ်, နနီၢ်နကၠီ နကတဲတၢ်မနုၤလဲၣ် ဟဲက့ၤတတုၤတဘၣ်န့ၣ်, သ့ၣ်နီၣ်ဝဲသ့ၣ်ကိးဂၤဒဲးလီၤ, ပစီၤမုၢ်လၢ်လၢအဝဲသ့ၣ်ကဟဲက့ၤဟးလၢပအိၣ်လီၤ, ပဝဲဒၣ်ဒီးပသ့ၣ်နီၣ်ဝဲသ့ၣ်လၢတၢ်ထုကဖၣ်လီၤလၢ မဲာ်သကိးမဲာ်ဒဲးထံၣ်လိာ်သးသ့ဘၣ်, တဘျီတခီၣ်ပကွၢ်လိာ်သးလၢ လဲပူၤနာ်က့ ပ internet မ့ၢ်တအိၣ်ဘၣ်ဒီး ပတထံၣ်ဘၣ်လိာ်သးဘၣ်, အဃိန့ၣ် ပကွဲမုာ်ဒီးအဝဲသ့ၣ်ကဟဲက့ၤဟးဒ်လၢပအိၣ်ဒံးမး, ဟဲဒုးဘၣ်ပျံၤတၢ်တအိၣ်ဘၣ်နီၤ, တအိၣ်ဘၣ် ဖဲဖဲဒုးမ့ၢ်ဟဲက့ၤဒ်အ့စ့ဘၣ်နီတမံၤဘၣ်, တၢ်ကညီကိးလီၤနီၤ, တၢ်တရိးမးဟဲအိၣ်န့ၣ်ဒီး, ဟဲအိၣ်လၢသုးက့နွံ တကပၤ, ကွဲးလၢထံကၢ်ရၤ, ပှၤလၢအိၣ်ဘၣ်ထံကၢ်ရၤဒီးကွၢ်လီၤဝဲဒီးကသ့ၣ်ညါဝဲ, ထံကၢ်ရၤ, ထံကၢ်ရၤမုာ်မး, ဟဲအီၣ်လၢညါကူ, တၢ်ဂ့ၤမနုၤလဲၣ်, ငမိၣ်, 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 လၢညါအူထံ, အူထံလၢ အယီၢ်ဂ့ၤမးဒီး, လၢတနံၤသၣ်, ကီၢ် သုးလ့ၤပူၤဒုးအိၣ်ထဲတၢ်အီၣ်တၢ်အီလၢဝံၤဘဲလဲၣ်လဲၣ်. လဲၤလၢဒဲး အဃိန့ၣ် ဘၣ်သးအိၣ်နီၤ. သီရစ့ အကဲသုး အကဲသုး အပုၢ်ကဲသုးလီၤန့ၣ် ဂ့ၤဂ့ၤဒိၣ်စ့. ကအီၣ်လီၤ. အစှၤသုလၢကါသၣ်ဝဲန့ၣ်. အီၣ်မ့ၢ်လၢစုနီၤ. အီၣ်မ့ၢ်လၢစုလၢအီၣ်နီတဘၣ်လဲၣ်. မ့ၢ်က့ၤဘၣ်က့ၤလၢမိၢ် မၤအီၣ်အဆ့ၣ်နီၤအိၣ်ခးနီၤဒီနံၤယဲလီၤန့ၣ် တဲဝဲ ပမ့ၢ်လဲၤအိၣ်ခိးဝဲ ပတဲလဲၤဒိၣ်ဘၣ်န့ၣ်အိၣ်ဖဲန့ၣ် အဆိးက့အအိၣ်ဆူၣ်ဘၣ် အလီၤဃဲၤဖးဒိၣ်ညါနီၤ. အတံာ်တာ်အီၤ ဒီးနတလဲၤတၢ်မဲာ်ညါလီၤဃဲၤ ဘၣ်ကီမ့ၢ်လဲၤတၢ်မဲာ်ညါဒုးပယီၤသံဝဲ အတၢ်တဲအီၤ ပှၤဝဲတဲယတံၢ်ဝဲ အမ့ၢ်ဆူၣ်တၢ်လီၤတၢ်လၢ ယအဲၣ်န့ၢ်ဘၣ်. ကနံၤသၣ်န့ၣ် ထူၣ်ဆါ အချီမး တမ့ၢ် ထူၣ်ဆံဘၣ်. ညၣ်မး အဝံၤယၤ နတၢ်မံၤအိၣ်ဧါ, နပုၢ်တၢ်မံၤဧါ, ပုၢ်တၢ်မံၤဘၣ်, မ့ၢ်တၢ်မံၤ, ပုၢ်တၢ်မံၤ, တၢ်ဂ့ၤအိၣ်လၢဟံၣ်နီတဘျီ တၢ်မံၤအီၣ်ဆၣ်, အဝဲသ့ၣ်ဟးထီၣ်ယဲန့ၣ်လၢ အ Wi-Fi အိၣ်ဧါ, Wi-Fi အိၣ်ဧါ, Starlink, အလဲၤပတၢ်ပက့လၢယၤ, အဘၣ်လီၤတလါလွံၢ် တလါလွံၢ် လၢပှၤန့ၣ်, လၢဧါ, နသုလဲၤ free လီၤသး နနာ်က့, ပဟံၣ်ဖိဃီဖိ free လီၤ, တၢ်ယဖိဒိၣ်ဒီးနမၤလၢန့ၣ်ဒီး တၢ်လိၣ်အိၣ်မးမးန့ၣ်, အမၤဖိစၢၤအိၣ်ခါဒီးဝဲက့ၤအိၣ်, ခဲအံၤလဲၤက့ၤလီၤတၢ်မၤ ယပုၢ်အိၣ်မဲာ်ပျဲၤ, နတဲလၢပကလဲၤခဲကမဲာ်ပျဲၤန့ၣ်, ပကလဲၤဟးနၤလၢဟံၣ်ဒီး, ပကလဲၤပျံၤယါ, ဖိဒိၣ်ဟံၣ်နဆ့ၣ်နီၤ, ပမ့ၢ်လိၣ်ဘၣ်တဲသုဘၣ်ဘျီလဲၤတဲဒၣ်ဖဲလီၤ. နလဲၤနတဲစီၣ်ကီးဖီဒီနၤ, စီၣ်ကီးဖီဒီနၤ, ဖိလၢကလုာ်ဝဲလီၤ, တဲနဒီးအီၣ်ဘၣ်တၢ်, မဒီးဘၣ်လၢ အပျဲၢ်ဖီလာ်တၢ်, အဝဲချုးနီၣ်ထံၣ်ဘၣ်, အပျဲၢ်သ့ၣ်န့ၣ်ဘၣ်ဖျဲးမးနီၤ, ဖီဒၣ် ဝဲပျဲၢ်နုာ်ပယီၤန့ၣ် အလီၤသးဘၣ်ဒိဘၣ်လီၤကစၢ်တဲ, အဆူၣ်ဘၣ်ဘၣ်ကလီဟဲကံၣ်ဝဲ, ကီၢ်ကိးသဝီ, ဟးလိာ်ကွဲကွၢ်ဒီးတၢ်, ကဟဲလံ. နာ်က့တုၤဒ်တၢ်အိၣ်ညါအ့ၣ်အ့ၣ်စ့စ့နီၤ, ခုၣ်ယုၢ်မုာ်ပၢၤ, တဂၤလၢတၢ်မၤ, တဂၤလဲၤ, ကွၢ်ဖုးကွၢ်ဖီတချုး, phone လၢဒီးတအိၣ်, ဟဲအိၣ်ဘျီဒီး, ကိၣ်ညၣ်ဖးဒိၣ် ဘၣ်စဲး phone ဘၣ်တဲဒၣ်, က့ၤမ့ၢ်တုၤလၢကွၢ်ကၠီက့ၤဖုးနီၤဒီး, ပှၤမၤတၢ်တခါ, တၢ်တအိၣ်နီတမံၤလီၤဒီး, အနီၢ်ဂၤဒၣ်ဒီးကဲတၢ်လီၤနီၤ, ဒီးအသၣ်တခါတကဲကဲဖးထီဖု, တၢ်ဟဲဒီးကးထူ, တခီထူ, တခီထူ, တခီလာ်, အသးတအိၣ် လၢမဲာ်ကျီထူၣ်အသၣ်, တမံၤဒဲးနီၤ, နအီၣ်ဘၣ်ပိာ်ယသၣ်လဲၤလဲၤ, လၢ, ပှၤသၣ်, ဒီးတနံၤညါယဟးဒိတၢ် တၢ်သၣ်တအိၣ်အါလဲၣ်, အံၤလဲၣ် ထိၣ်ဒ့ဖိ တၢ်လၢလၢမဲၢ်ပာ်, မဲၢ်စီးဒုတမ့ၢ်ဘၣ် မဲၢ်ပာ်, ဟံၣ် နဘၣ်သးအီၣ်ယၤ ဘၣ်ဒ်နၤ, ဖဲနဖျၢၣ်ခံဖျၢၣ်, နကဒံဧါ, ဒံဧါ, ဒံအီၤလၢနကစၢ်စဲး, အသၣ်လဲၤလဲၤဒီး, ဟဲဝဲလၢပှၤကရၢၢ်ပူၤဒီး ပှၤတၢ်လီၤနီၤ. ယဘၣ်မၤလၢဖီခိၣ်, ကမံဘၣ်ယၤကဲကဲ, ထဲမ့ၢ်ဆူလၢ, အလီၤဒီးမဲာ်ချံ, အိၣ်တဖျၢၣ်, အီၣ်ခံဖျၢၣ်လီၤ, တၢ်ဆံး, တၢ်က့ၤအီၣ်ဒီးမူတၢ်, အီၣ်ပၠးထံနီၤ, ဆၢထီၣ်စဲးလံဧါဒီး မံအီၣ်ကဲ ဆံၣ်လၢ်, လၢယနၢန့ၣ်ဆံၣ်လံဒီး, ယကသံ, ဘၣ်ပနီၢ်ဆံးခါမး, ဘၣ်သးအီၣ်ဟဲက့ၤဒ်အီၤ, လဲၣ်, ဒီးသုခီလီၤလီၤ, ပနီၢ်ဆံးခါမး, တၢ်ယဲပအီၣ်မး, ပတသ့ၣ်ညါစံးလဲၤဘၣ်ဆၢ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 , တၢ်န့ၣ်ခီလီၤလံမးဒီး မၤတသ့ဘၣ်. နဘၣ်သးဃိသးမး, ယဘၣ်သးဃိသး ပှၤတဲနၤထီၣ်, နထီၣ်မ့ၢ်န့ၣ်ကဲနတၢ်လီၤ နကမၤကလဲၣ်, ဃိသးဒီး, ထီၣ်မ့ၢ်ကဲတဂၤကဲနတၢ်န့ၣ် နကမၤကလဲၣ်, ပှၤဟ့ၣ်ခီလီၤလံမး နထီၣ်တအီၣ်ဘၣ်ဒံးဘၣ်အံၤ, ပဘၣ်ကွၢ်ကီယဲအံၤလီၤ, လီၤသးကညီ, နတၢ်ပဘၣ်ကွၢ်ကီလီၤ ပဘၣ်ကွၢ်ကီယဲအံၤလီၤ, လီၤသးကညီ, ပှၤတဲနၤက့ၤယီၤဒီထူၣ်မးန့ၣ်, ပကဟးကူၣ်ပတမုာ်တခွါနီၤ, နနပှၤထီၣ်သးကဲယဲ, ပှၤထီၣ်ဃီထူၣ်န့ၣ် ယလဲၤထဲကွံာ်န့ၣ်, တနၤ, ပကွၢ်ဒီးဒီးပကဆိကမိၣ်အီၤ, ယသးအူညါသ့ၣ်တညါ ယကွၢ်ထီၣ်ယသးအူလၢ, ဘၣ်သးအီၤဒီး, ပှၤလဲၤထုးညါ ယထုးမးထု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 း ပှၤ ထုးလဲၤလိၤဒီးဘၣ်သးအီၤဒီး, တၢ်န့ၣ်လၢပအိၣ်လၢန့ၣ်ကမး ကကွၢ်လၢန့ၣ် ပှၤဆါဝဲ, ဆၢသဘျ့ အိၣ်နမံၤမုာ်ညါဒီး, အဆၢယံၤသဘျ့ယံၤနီၤ, တၢ်လီၤအဲၣ်လီၤကွံ, ပှၤထီတဘူၣ်ဘၣ်, ဘၣ်ကွၢ်ကၠိယဲအံၤလီၤ, ထီဘူၣ်ဘၣ်, အမ့ၢ်ဘၣ်လၢယအိၣ်အနံၣ် 10 ဘျဲၣ်ဂၤယထီၣ်ဝဲန့ၣ်, မုာ်လၢၤဘၣ်.